ထီၣ်ခးလၢ DKBA လၢတဂ့ၤ, သုတ ကပတုာ်ဝဲတၢ်ခး, ဒီးသုတလဲၤထီၣ်ခးလၢတဂ့ၤ, ဒီးကညီဖိကဒဲကဒဲလီၤ တဘၣ်မၤသံမၤဝီလိာ်သးလၢတဂ့ၤ. ဘၣ်ဆၣ်ပပျၢ်လီၤပှၤညီန့ၣ် ပှၤဂုာ်ကျဲးစၢးတဲဘၣ်ဆၣ်သနာ်က့န့ၣ်န့ၣ် အဝဲန့ၣ်န့ၣ် အဝဲ NCA အပှၤန့ၣ်န့ၣ် တကနၣ်ဃုာ်ပှၤဘၣ်, ဒီးသူၣ်ခုသးခုဝဲဒီးကမၤပျိးဝဲ DKBA တပီၢ်ကတၢၢ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ခဲခါအံၤန့ၣ်န့ၣ် ပဘံၣ်ပှၤဒုးအိၣ်တ့ၢ်အဂၤ 20 လီၤ လၢကလီၤဝါလူဒီခိၣ်နီၤ. အဃိသတးန့ၣ်န့ၣ်ဒုး ကတူၢ်ခးဝဲတပီၢ်ကတၢၢ်လီၤ. ကခးခးခးဝဲတုၤလၢကျိချံလၢာ်လီၤ. ကနဲၣ်ပှၤ အဝဲ ကနဲၣ်ပယီၤဒီး BGF ဒီး အဝဲ NCA ပှၤလဲၤထီၣ်ဝဲဆူတၢ်လူၢ်ဒီခိၣ်န့ၣ်န့ၣ် လဲၤဝဲဒၣ်န့ၣ်န့ၣ် လဲၤထီၣ်ဝဲဘိးဘံၣ်တၢ်လီၢ်န့ၣ် န့ၢ်ဝဲဒၣ်ဒီး solar ဖဲန့ၣ်န့ၣ်န့ၣ်နီၤ, solar လၢ ပသူမ့ၣ်အူဖဲန့ၣ်န့ၣ် န့ၢ်ဃုာ်ဝဲဒၣ်ဖဲန့ၣ်န့ၣ် အဝဲသၢဘ့ၣ်လွံၢ်ဘ့ၣ် န့ၢ်ဃုာ်ဝဲဒၣ်ဒီးကျိချံဖဲန့ၣ်န့ၣ် ဖးအါညါ, ခီဖျိသးလၢအသုခးဝဲကျိဖးဒိၣ်နၢၤဝဲဒၣ်န့ၣ်န့ၣ် အဝဲန့ၣ်န့ၣ် ပှၤဘံၣ်သ့ၣ်စံၣ်ကၠီဝဲတချုးဘၣ်အဃိ စဲးလးချံကျိဖးဒိၣ်ချံမတၤသ့ၣ်အိၣ်တ့ၢ် ဖးအါညါဒီးပှၤစံၣ်ကၠီတချုးဘၣ်. အဃိသတးန့ၣ်န့ၣ် ခါခါအံၤန့ၣ် နးရၣ်လီၤ ဒီပုၢ်ဝဲၢ်သ့ၣ်, ပလိၣ်ဘၣ်သုတၢ်ဃ့ၢ်ဘါထုကဖၣ်သပှၢ်တၢၢ်လီၤ. မ့ၢ်အိၣ်တ့ၢ် 10 20 ဘၣ်ဆၣ်သနာ်က့ဒီး ဒ်သိးသုတက့ၤဆးလဲၣ်န့ၣ်တဂ့ၤ, သုတသံတဂ့ၤ, ပသ့ၣ်ညါသပှၢ်တၢၢ်လီၤ. ခဲခါန့ၣ် ပှၤဘံၣ်ပှၤကၠီသ့ၣ်မ့ၢ်ဆးလဲၣ်န့ၣ် မ့ၢ်ပာ်တၢ်စုကဝဲၤဘၣ်ဆၣ်သနာ်က့ ပကမၤသံသုခဲလၢာ်လီၤ. ပှၤဘံၣ်ပှၤကၠီသ့ၣ်န့ၣ်န့ၣ် မ့ၢ်ပာ်လီၤတၢ်စုကဝဲၤ မ့ၢ်ဆးလဲၣ်န့ၣ်လၢ KNU မ့ၢ်ဂ့ၤ, BGF မ့ၢ်ဂ့ၤ, ပယီၤမ့ၢ်ဂ့ၤန့ၣ် တၢ်ကမၤသံသုခဲလၢာ်လီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ် သံသံမူမူ တပာ်လီၤတၢ်စုကဝဲၤဘၣ်, တဆးလဲၣ်န့ၣ်ဘၣ်, ကခးသပှၢ်ကတၢၢ်လီၤ. အဃိသတးန့ၣ်န့ၣ် ကတူၢ်သံသးဒူဒူလီၤ. လၢတၢ်ဂ့ၢ်ဝဲန့ၣ်အဃိ ပတဲဒုးသ့ၣ်ညါနၢ်ဟူသုကိးဂၤဒဲး, မ်နသုဃ့ၢ်ဘါထုကဖၣ်တကိးဂၤဒဲးကိးဂၤဒဲးတက့ၢ်. ဒီးပသ့ၣ်ညါမးစ့ၢ်ကီးလၢ တနံၤညါအံၤန့ၣ် မီၤဆံၣ်သူးလဲၤဝဲဒၣ်ဆူ ဘဲကျိးမဲၢ်လးဒဲကဝီၤ, လၢဘဲကျိးဒုက္ခသည်, လဲၤဝဲဒၣ်လၢစီၤစံးတရံ, လၢစီၤစံးတရံအ့ၣ်, ဒီးလဲၤအိၣ်ဖှိၣ်ဝဲဒၣ်လၢ ဘဲကျိးလၢ နီၣ်ဂံၢ် 1 ကိးဒီးထံဖဲထံကျိ, ထံနုာ်ကျိကပၤကိးဒီးပူၤ, အဝဲန့ၣ်န့ၣ်န့ၣ် ပှၤလၢအိၣ်ခိးဝဲဒၣ်ကိးဒီးမူန့ၣ် မ့ၢ်ဝဲဒၣ်ဖါချ့ ကိးဒီးမူအမံၤလၢဖါချ့, အိၣ်ဝဲနီၣ်ဂံၢ် 1 ကိးဒီးဖဲထံနုာ်ကျိကပၤ, ဖဲဘိးဒီးတိၤဝါဖးဒိၣ်, ဒီးကုၢ်အီၤန့ၢ်ဝဲဒၣ်, ပသ့ၣ်ညါဘၣ်လၢကုၢ်အီၤန့ၢ်ဝဲဒၣ်မီၤဆံၣ်သူးအကျဲ, ဒီးမီၤဆံၣ်သူးလဲၤထီၣ်ဝဲဒၣ်တၢ်အိၣ်ဖှိၣ်ဖဲကိးဒီးပူၤ, မ့ၢ်လီၤန့ၣ်န့ၣ် မၢဝဲဒၣ်ပှၤဟးကိးန့ၢ်ဝဲဒၣ်ပှၤဒုက္ခသည်, ကဘၣ်လဲၤဝံန့ၢ်ဒၣ် BGF အပီးတၢ် ကဘၣ်လဲၤဖီန့ၢ်ဝဲဒၣ် BGF ဒီးပယီၤဒီး အဝဲ NCA အပှၤအမ့ၤ, ဒီးကငါဝဲဒၣ်တလါန့ၣ် လွံၢ်မၢယဲၢ်ပီၢ်လၢက့ယိၤန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ထံဖိကီၢ်ဖိကမျၢၢ်လၢဒုက္ခသည်ဖိခဲလၢာ်သ့ၣ်သုဧၢ, သုမ့ၢ်သ့ၣ်ညါလီၤသုသးလၢ သုမ့ၢ်ကညီဖိန့ၣ်န့ၣ်န့ၣ်, လ့ၤတက့ၤသုတဘၣ်လဲၤမၤစၢၤပယီၤတၢ်ဘၣ်, သုတဘၣ်လီၢ်ကီပယီၤအကျိၣ်အစ့တဂ့ၤ, လီၢ်ကီ အဝဲ BGF အစ့တဂ့ၤ, လီၢ်ကီ NCA အစ့တဂ့ၤ, အဝဲန့ၣ်မ့ၢ်တၢ်တဲဒုးသ့ၣ်ညါသု ပှၤကဟ့ၣ်သုတလါလွံၢ်မၢယဲၢ်ပီၢ်လဲၤဖီမ့ၤ ဖီထံလဲၤဝံန့ၢ်အကျိချံပှၤသၣ်တမ့ၢ်တၢ်ညီဘၣ်. အဃိသတးန့ၣ်န့ၣ်န့ၣ် ပ DKBA န့ၣ်န့ၣ် နီၣ်ဂံၢ်လီၤစှၤရုၢ်ရုၢ်လီၤခါအံၤ, နီၣ်ဂံၢ်အိၣ်တ့ၢ်တစဲးလီၤ, ပှၤညီအိၣ်တ့ၢ် 20 လီၤ, တဲသုတီတီလီၤတလံၣ်သုဘၣ်. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ်န့ၣ် တၢ် 20 န့ၣ် ကဘၣ်တူၢ်သံသးတပှၢ်ကတၢၢ်လီၤ. အဃိသတးန့ၣ်န့ၣ် မ့ၢ်က့ၤပာ်လီၤတၢ်စုကဝဲၤဒီးပှၤကခးသံ, မ့ၢ်က့ၤလၢဝ့ၢ်လၢပယီၤအိၣ် ပယီၤကခးသံ, မ့ၢ်က့ၤလၢ BGF အိၣ် BGF ကမၤသံ, မ့ၢ်က့ၤလၢ KNU အိၣ် KNU ကမၤသံလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ် သ့ၣ်မထူန့ၣ်မထူလီၤ. အဃိသတးန့ၣ်န့ၣ် ကဘၣ်ခးလီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ် ပတဲဒုးသ့ၣ်ညါနၢ်ဟူသု, မ်နသုဃ့ဘါထုကဖၣ်လၢ ပှၤဘံၣ်ပှၤကၠီၤသ့ၣ်ဒီးအခ့အပှၤအဂီၢ်သ့ၣ်တဖၣ်ကိးဂၤဒဲးတက့ၢ်န့ၣ် မ့ၢ်တၢ်ဃ့ဝံသးစူၤသုလၢမုၢ်တဟါညါန့ၣ်လီၤ. တၢ်ဘျုးဒိၣ်မးလီၤ.